ဟါလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, ယကတဲအါထီၣ်ဘၣ်ဃးဒီးတၢ်ကစီၣ်နီၤ, ဖဲမဟါတနံၤနီၤ ဘၣ်တၢ်ဖီၣ်န့ၢ်ဝဲဒၣ် တၢ်စုကဝဲၤနီၤ သ့ၣ်နၤဝၣ်ဘိသ့ၣ်တဖၣ် လၢဝ့ၢ်မဲၢ်ဆီးအပူၤနီၤ. တၢ်ကစီၣ်တနံၤညါန့ၣ် ယဟံးန့ၢ်အါထီၣ်ကဒီးဝဲဒၣ်လၢ คมชัดลึก အတၢ်ကစီၣ်နီၤ, ကွဲးလီၤကဒီးဝဲဒၣ် ဖဲတနံၤညါအံၤလီၤနီၤ, ဖဲ 24 6 2020 တၢ်ဆၢကတီၢ်န့ၣ် ဖဲမုၢ်ဃ့ၢ်လီၤ 4 နၣ်ရံၣ် 2 ပနံးနီၤ, 4 နၣ်ရံၣ် 2 ပနံး. တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢကၠီၣ်တဲၣ်ကျိာ်တဲဝဲ รองโฆษกตำรวจโต้จัดฉากจับอาวุธสงคราม เร่งขยายผลฝีมือกลุ่มใด နီၤ, အဝဲဒၣ်လၢကၠီၣ်တဲၣ်အပၢၤကီၢ်ပှၤဟ့ၣ်တၢ်ကစီၣ်ခံဂၤတဂၤန့ၣ်နီၤ, အဝဲတဲဝဲဒၣ်လၢ တၢ်ဖီၣ်တၢ်စုကဝဲၤတဘျီညါအံၤန့ၣ် တမ့ၢ်ဝဲဒၣ် တၢ်မၤဒုးကဲထီၣ် အဝဲဒၣ် တမ့ၢ်တၢ်ဂ့ၢ်လၢဘၣ်တၢ်ဒုးကဲထီၣ်အီၤဘၣ်နီၤ. အဃိသတးန့ၣ် တဲဝဲဒၣ်ခါခါအံၤန့ၣ် ဘၣ်တၢ်လူၤဃုသ့ၣ်ညါဝဲဒၣ် မ့ၢ်ပှၤဖဲလဲၣ်တဒူၣ်လဲၣ်အတၢ်ဖံးတၢ်မၤန့ၣ်လီၤ. အဃိသတးန့ၣ် တဲဝဲဒၣ်ပၢၤကီၢ်သ့ၣ်တဖၣ်န့ၣ် အဝဲဂုာ်ကျဲးစၢးနီၤ လူၤဃုသ့ၣ်ညါအါထီၣ်ဝဲဒၣ်နီၤ လၢဘၣ်တၢ်ဖီၣ်န့ၢ်ဝဲဒၣ်တၢ်စုကဝဲၤဖဲဝ့ၢ်မဲၢ်ဆီးအပူၤနီၤ. အဃိသတးဒီးန့ၣ်နီၤ ပၢၤကီၢ်အပှၤဟ့ၣ်တၢ်ကစီၣ်ခံဂၤတဂၤန့ၣ်ဒီး တဲဝဲဒၣ်လၢတမ့ၢ်တၢ်ဂ့ၢ်တၢ်ကျိၤလၢပှၤဒုးကဲထီၣ်အီၤဘၣ်နီၤ, မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ တၢ်မ့ၢ်တၢ်တီအဂ့ၢ်အကျိၤန့ၣ်လီၤ. ဖဲ 24 သီတနံၤညါအံၤ လၢပၢၤကီၢ်အရူဖးဒိၣ်လၢဝ့ၢ်ဘီကီးပူၤနီၤ, ပၢၤကီၢ်ခိၣ်တဂၤကိးဝဲဒၣ်လၢ พันตำรวจเอกกฤษณะ พัฒนเจริญ နီၤ, အဝဲဒၣ်ကဲဝဲပှၤဟ့ၣ်တၢ်ကစီၣ်ခံဂၤတဂၤန့ၣ်နီၤ ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဖီၣ်န့ၢ်တၢ်စုကဝဲၤနီၤ လၢကီၢ်ဆၢဖဲဝ့ၢ်မဲၢ်ဆီးအပူၤန့ၣ်နီၤ, တဲဝဲဒၣ်နီၤ တၢ်ကစီၣ်စံးဝဲဒၣ်လၢ တၢ်စုကဝဲၤသ့ၣ်တဖၣ်အံၤန့ၣ် ကဘၣ်တၢ်သူအီၤနီၤ လၢကီၢ်ကၠီၣ်တဲၣ်အပူၤနီၤ, ခီပညီန့ၣ် ပဒိၣ်ခါခါအံၤန့ၣ် သုးအပဒိၣ်နီၤ, ပှၤလၢတဘၣ်သူၣ်တဘၣ်သးသုးပဒိၣ်ဘၣ်ပၢတၢ်န့ၣ်အိၣ်ဝဲဒၣ်နီၤ. အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ပာ်ဖှိၣ်ဃာ်ဝဲဒၣ်တၢ်စုကဝဲၤနီၤ ဒ်သိးဒီးကဟူးကဂဲၤဝဲဒၣ်လၢထံဂ့ၢ်ကီၢ်ဂ့ၢ်န့ၣ်လီၤ. ဒီးအဝဲဒၣ်ပာ်ဖျါထီၣ်ကဒီးဝဲစံးဝဲဒၣ်ဒ်အံၤနီၤ, ပှၤခံဂၤနီၤ လၢဘၣ်တၢ်ဖီၣ်ချုးအီၤန့ၣ်နီၤ အဝဲဒၣ်တၢ်သံကွၢ်သမံသမိးအီၤနီၤ, ဒီးပှၤခံဂၤန့ၣ် စံးဆၢဝဲနီၤ ဒီးဟ့ၣ်ဝဲဒၣ် တၢ်စံးဆၢသ့ၣ်တဖၣ်န့ၣ် လၢအကဲဘျုးကဲဖှိၣ်နီၤ လၢပၢၤကီၢ်သ့ၣ်တဖၣ်န့ၣ်အဂီၢ်နီၤ, ဒီးပှၤခံဂၤန့ၣ် အဝဲဒၣ်အိၣ် ပကတဲကလဲၣ် အဝဲဒၣ်အိၣ်ဖဲလဲၣ်တကပၤလဲၣ်န့ၣ်နီၤ အဝဲဒၣ်ပှၤဟ့ၣ်တၢ်ကစီၣ်တပာ်ဖျါဝဲဒၣ်ဘၣ်. အခီပညီခါခါအံၤန့ၣ်ဒီး ပကတဲတ့ၢ်မးလၢပှၤလၢအအဲၣ်ဘၣ်သုးပဒိၣ်အိၣ်တဖုနီၤ, ဒီးပှၤလၢအသးတမုာ်သုးပဒိၣ်ဘၣ်အိၣ်တဖုစ့ၢ်ကီး. အဃိသတးန့ၣ် တဲဝဲဒၣ်ပှၤလၢဘၣ်တၢ်ဖီၣ်အီၤခံဂၤန့ၣ်နီၤ အဝဲဒၣ်အိၣ်စ့ၢ်ကီးနီၤ လၢမ့ၢ်ဖဲလဲၣ်တပၤလဲၣ်ဒုး တၢ်ကစီၣ်တပာ်ဖျါဝဲဒၣ်ဘၣ်နီၤ. ဘၣ်ဆၣ်နာ်က့ ယဆိကမိၣ်သးပှၤလၢအမ့ၢ်ပာ်ဖှိၣ်ဘၣ်ဖုးတၢ်စုကဝဲၤဒ်န့ၣ်သပှၢ်ကတၢၢ်ဒုး ယဆိကမိၣ်သးလၢအဝဲ ကမ့ၢ်ပှၤလၢအကွၢ်သုးပဒိၣ်တမုာ်ဘၣ်တဖုလီၤ. ယဆိကမိၣ်ဒ်န့ၣ်နီၤ. အဃိသတးဒီးန့ၣ် ခါခါအံၤန့ၣ် ပၢၤကီၢ်ပှၤဟ့ၣ်တၢ်ကစီၣ်တဲဝဲဒၣ်လၢဘၣ်တၢ်ဃုသ့ၣ်ညါအါထီၣ်ဝဲဒၣ်နီၤ ဘၣ်ဃးဒီးတၢ်စုကဝဲၤသ့ၣ်တဖၣ်န့ၣ်နီၤ အခီၣ်ထံးခီၣ်ဘိအတၢ်လဲၤကျဲဒ်လဲၣ်န့ၣ်လီၤ. ဒီးပှၤလၢဘၣ်တၢ်ဖီၣ်အီၤချုးခံဂၤန့ၣ် တၢ်ကစီၣ်ကွဲးဖျါတဲဝဲဒၣ်လၢ အဂ့ၢ်အကျိၤနီၤ ဘၣ်တၢ်ဃုသ့ၣ်ညါန့ၣ် တမၤကမူၤကမၣ်တၢ်ဘၣ်ဃးဒီးသ့ၣ်နၤဝၣ်ဘိအဂ့ၢ်အကျိၤနီတဘျီဘၣ်နီၤ. အဃိသတးဒီးန့ၣ်ဒီး အိၣ်က့ၤဝဲဒၣ်လၢပၢၤကီၢ်ဒီးသုးသ့ၣ်တဖၣ်န့ၣ်လီၤ. ကဘၣ်လူၤဃုသ့ၣ်ညါက့ၤဝဲဒၣ် ကျိသ့ၣ်တဖၣ်န့ၣ် အ serial number နီၤ လၢဘၣ်တၢ်တ့ထီၣ်အီၤဖဲလဲၣ်တတီၤလဲၣ်နီၤ ဒီးဘၣ်တၢ်ဟဲကၠီၤအီၤကျဲဒ်လဲၣ် ဒီးကဘၣ်တၢ်သူအီၤလၢတၢ်လီၢ်ဖဲလဲၣ်နီၤ. အဃိသတး ပၢၤကီၢ်တဲဝဲဒၣ်ခါခါအံၤန့ၣ် ပပာ်ဖျါထီၣ်တသ့ဒံးဘၣ်န့ၣ်လီၤ. အဃိသတးဒီး ပှၤမၤတၢ်ကစီၣ်သံကွၢ်အါထီၣ်ကဒီး ပၢၤကီၢ်ခိၣ် ပှၤဟ့ၣ်တၢ်ကစီၣ်ခံဂၤတဂၤန့ၣ် သံကွၢ်ဝဲဒၣ်လၢတၢ်စုကဝဲၤသ့ၣ်တဖၣ်အံၤ အဒိတဲဝဲဒၣ် ပှၤဖီၣ်ဝဲဒၣ်မ့ၢ်တချုးလၢဝ့ၢ်မဲၢ်ဆီးဘၣ်န့ၣ် တၢ်စုကဝဲၤသ့ၣ်တဖၣ်အံၤ ကဟဲနုာ်လီၤလၢဝ့ၢ်ဘီကီးပူၤစ့ၢ်ကီးဧါ. ဒီးပၢၤကီၢ်ပှၤဟ့ၣ်တၢ်ကစီၣ်အခိၣ်တဲဝဲဒၣ်လၢ အလဲၤသးသ့ တၢ်ခွဲးတၢ်ယာ်အိၣ်လၢတၢ်စုကဝဲၤသ့ၣ်တဖၣ်န့ၣ် ဘၣ်တဘၣ် ကနုာ်လီၤဝဲဒၣ်လၢဝ့ၢ်ဘီကီးပူၤသ့န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ကျိသ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၢ်ဝဲဒၣ်လၢထံဆၢကီၢ်ဆၢ အလီၢ်အကျဲန့ၣ်လီၤ. အဃိသတးဒီး ပှၤသံကွၢ်ကဒီး တဲဝဲဒၣ် ဘၣ်တဘၣ်မ့ၢ်သုးဒီးပၢၤကီၢ်သ့ၣ်တဖၣ်န့ၣ် ဒုးကဲထီၣ်တၢ်ကစီၣ်တခါအံၤခွါ အခီပညီန့ၣ် အခီပညီ ပကတဲဒ်လဲၣ်ဃီလဲၣ် ဒုးကဲထီၣ်ဝဲဒၣ်လၢအဖီၣ်န့ၢ် ကျိဝၣ်သ့ၣ်တဖၣ်န့ၣ် မ့ၢ်တၢ်ဂ့ၢ်တၢ်ကျိၤ မ့ၢ်တၢ်ကစီၣ်လၢပှၤဒုးကဲထီၣ်ဝဲဒၣ်ခွါ ခီဖျိလၢတဲဝဲဒၣ်ပှၤလၢအတဘၣ်သူၣ်ဘၣ်သးလၢပဒိၣ် အဒ်အမ့ၢ်သုးပဒိၣ်သ့ၣ်တဖၣ်အံၤ အတၢ်ပၢတၢ်ပြးဘၣ် တဘၣ်သူၣ်ဘၣ်သးဝဲဒၣ်လၢသူဝဲဒၣ်တၢ်စိတၢ်ကမီၤ ဖဲအသုဝဲသ့ၣ်တဖၣ်အိၣ်လၢ အမူဒါအပူၤဆၢကတီၢ်ခါန့ၣ်ဧါ. ဝံၤလီၤပၢၤကီၢ်ခိၣ်ပှၤမၤတၢ်ကစီၣ်တဂၤန့ၣ် စံးဆၢက့ၤဝဲဒၣ်လၢ ပကမၤဒ်န့ၣ်ဘၣ်မနုၤဒ်လဲၣ် တၢ်လၢကျိဝၣ်အဂ့ၢ်အကျိၤအံၤန့ၣ် နကဒုးကဲထီၣ်အီၤလၢတၢ်ကစီၣ် အခီပညီ နလံၣ်နလီထီၣ်တၢ်ဝံၤဘျီန့ၣ် နဒုးကဲထီၣ်လၢတၢ်ကစီၣ်ယါန့ၣ်န့ၣ် တဲဝဲဒၣ်အဘျုးအဖှိၣ်တအိၣ်ဘၣ် ไม่ได้เกิดประโยชน์ အဝဲသူဝဲတၢ်ကတိၤဒ်န့ၣ် အဘျုးအဖှိၣ်တအိၣ်ဘၣ်. အဃိသတးဒီးန့ၣ် ခဲခါအံၤန့ၣ် တဲဝဲဒၣ်တၢ်သိၣ်တၢ်သီလၢဘၣ်တၢ်သူအီၤ လၢပှၤခူဖိဝ့ၢ်ဖိသ့ၣ်တဖၣ်န့ၣ် ပှၤသူဝဲဒၣ်ဒ်သိးဒီး တၢ်ဆူးတၢ်ဆါ coronavirus သ့ၣ်တဖၣ်န့ၣ် အသုတဂုၤထီၣ်ပသီထီၣ်အဂီၢ်တဂ့ၤ တၢ်လီၤ. တမ့ၢ်လၢဘၣ်တၢ်သူဝဲဒၣ်လၢမၤနးမၤကျံၤပှၤဝ့ၢ်ဖိပှၤဒူဖိသဝီဖိတမ့ၢ်ဘၣ်. တဲဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ်လၢပဝဲဒၣ်ပအိၣ်ဒီးမူဒါ လၢပကဘၣ်ဖီၣ်ဒီးပဘၣ်ဖီၣ်လီၤ. အခီပညီန့ၣ်ဒီးတၢ်ကျိဝၣ်ဒီးလၢယိၤကီၢ်ဒီးတၢ်တဟ့ၣ်ခွဲး လၢနကပၢအီၤ ကအိၣ်လၢနဒၢးပူၤဘၣ်. အခီပညီကဘၣ်မ့ၢ်ကျိလၢအဖုၣ်လီၤမး, ကျိလၢအဖုၣ်လီၤ, ကျိလၢအထီလၢကျိတၢ်ဒုးန့ၣ်ဒုး တၢ်တဟ့ၣ်နၤခွဲးဘၣ်, လ့ၤတက့ၤတၢ်တဟ့ၣ်နၤခွဲးဘၣ်, အလံာ်အလဲၢ်န့ၣ် ပဒိၣ်တဟ့ၣ်နၤခွဲးဘၣ်, နလဲၤဃ့အလံာ်နာ်က့တန့ၢ်စ့ၢ်ကီးဘၣ်. အဃိသတးန့ၣ် တဲဝဲဒၣ်လၢ အဝဲဒၣ်ပှၤမၤတၢ်ကစီၣ်သံကွၢ်ဝဲဒၣ်လၢပဒုးကဲထီၣ်တၢ်ကစီၣ်တၢ်လီၤန့ၣ် တမ့ၢ်တၢ်မ့ၢ်တၢ်တီဘၣ်န့ၣ်လီၤ. အဃိသတးဒီးန့ၣ် ခဲခါအံၤန့ၣ် တဲဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ် ပာ်ဖှိၣ်ဝဲဒၣ်တၢ်အုၣ်သးသ့ၣ်တဖၣ်, ပာ်ဖှိၣ်ဝဲဒၣ်တၢ်အုၣ်သးသ့ၣ်တဖၣ် ဝံၤဘျီန့ၣ်ဒီး ကလူၤဃုသ့ၣ်ညါအါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ အဂ့ၢ်အကျိၤဟဲကဲထီၣ်သးဒ်လဲၣ်ဒ်လဲၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢကၠီၣ်တဲၣ်အပၢၤကီၢ်ခိၣ်ကိးဝဲဒၣ်လၢ พลตำรวจเอก จักรทิพย์ ชัยจินดา ဟ့ၣ်လီၤဝဲဒၣ်တၢ်စိတၢ်ကမီၤ လၢပၢၤကီၢ်ခိၣ်တဂၤ ပၢၤကီၢ်တဂၤအစုပူၤ ကိးဝဲဒၣ်လၢ พลตำรวจเอก สุวัฒน์ แจ้งยอด လၢကလူၤဃုသ့ၣ်ညါ လီၤတံၢ်လီၤဆဲးက့ၤဝဲဒၣ် တၢ်ဂ့ၢ်တၢ်ကျိၤလၢတၢ်ဖီၣ်န့ၢ်ကျိဝၣ်သ့ၣ်တဖၣ်အံၤ အဂ့ၢ်အကျိၤအခီၣ်ထံးခီၣ်ဘိန့ၣ်လီၤ. အဝဲန့ၣ်ယိၤတၢ်ကစီၣ်ကွဲးဝဲဒၣ် လီၤလဲၤဒၣ်တၢ်တမီၣ်န့ၣ်လီၤ. အဃိသတးဒီးန့ၣ်ဒီး လၢပဝဲဒၣ်ပပှၤကညီဖိသ့ၣ်တဖၣ် လၢပကတိၤလီၤတၢ်လၢ media ပူၤသ့ၣ်တဖၣ် ယအဲၣ်ဒိးဃ့ကညးတစဲးဖိလၢ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပထံၣ်ဘၣ်အါဒၣ်တၢ်တက့ၢ် ပှၤလၢအတဲလီၤတၢ်သ့ၣ်တဖၣ်န့ၣ် ဘၣ်သးဒုးဘျးစဲဝဲဒၣ်ဒီး ပပှၤကလုာ်တဒူၣ်တကရူၢ်တဖု စုာ်စုာ်ဒၣ်ဝဲ ဘၣ်ဆၣ်နာ်က့ဒီးန့ၣ် လၢယိၤတၢ်ကစီၣ်န့ၣ် တအဲၣ်ထီၣ်ထးခိၣ်နီတထံၣ်ဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဃိသတးဒီးန့ၣ် ဝံသးစူၤ မ်ပသုတဒုးဘျးစဲဒီးပပှၤကလုာ် လၢထံလီၢ်ကီၢ်ပူၤနီတဖုတဂ့ၤ. ဘၣ်မတၤဒ်လဲၣ်န့ၣ် ယိၤတၢ်ကစီၣ်တတဲဖျါဝဲဒၣ်ဘၣ်လၢကျိသ့ၣ်တဖၣ်အံၤ ကဘၣ်တၢ်ဆှၢန့ၢ် မတၤဖုလဲၣ် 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 တအိၣ်နီတထံၣ်ဘၣ်. ယိၤတၢ်ကစီၣ်တမၤဖျါဝဲဒၣ်ဘၣ် တတဲဖျါထီၣ်ဝဲဒၣ်ဘၣ် တဲဝဲဒၣ်ထဲတခါဧိၤလၢတၢ်စုကဝဲၤသ့ၣ်တဖၣ်အံၤ ဘၣ်တၢ်ဖီၣ်န့ၢ်အီၤ ဖဲဝ့ၢ်မဲၢ်ဆီးပူၤ ဒ်သိးဒီးတၢ်စုကဝဲၤသ့ၣ်တဖၣ်အံၤန့ၣ် ကဘၣ်တၢ်ဆှၢနုာ်လၢဝ့ၢ်ဘီကီးပူၤ ဒ်သိးဒီးတၢ်ကသူအီၤ လၢပှၤမၤတၢထီၣ်တၢလီၤတၢ်အဂီၢ်လီၤ. အဝဲန့ၣ်ယိၤတၢ်ကစီၣ်တဲဖျါထီၣ်ဝဲဒၣ်ဒ်န့ၣ် အဃိသတးဒီး ပမ့ၢ်ဒုးဘျးစဲန့ၢ်ဆူၣ်အီၤဒီးပပှၤကလုာ်တဖုဖု တကရူၢ်လၢ်လၢ်မ့ၢ်ဂ့ၤန့ၣ် ပှၤလၢအမံၤဟးဂီၤန့ၣ် မ့ၢ်ဒၣ်ပပှၤကလုာ်တကရူၢ် တဒူၣ်လၢသုပာ်ဖျါလၢသုတဲဖျါထီၣ်အမံၤအသၣ်န့ၣ်လီၤ. အဃိသတးဒီးန့ၣ်ဒီး မ်ပသုတဘျးစဲတဂ့ၤ ဘၣ်မတၤဒ်လဲၣ် တၢ်ကစီၣ်တပာ်ဖျါဝဲဒၣ်ဒ်န့ၣ်ဘၣ်. အဃိသတးဒီးန့ၣ် အဝဲဒၣ် ပဘၣ်နာ်အီၤယိၤလီၤ ပတဲညီလိၤလိၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးတၢ်ကဲထီၣ်သးလၢယိၤကီၢ်ဒီး ယိၤပၢၤကီၢ်သ့ၣ်တဖၣ်စံးပာ်ဖျါဝဲဒၣ်ဒ်န့ၣ် အဃိသတးဒီး ပဘၣ်တဲဖျါဒ်သိးဒီးတၢ်ကစီၣ်ကွဲးဃာ်အသးန့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ဃ့ကညးတခါ အခီပညီန့ၣ်ဒီး ပမ့ၢ်ဒုးဘျးစဲဒီးပပှၤကလုာ်ဖီၣ်စုကဝဲၤတဖုလၢ်လၢ်မ့ၢ်ဂ့ၤန့ၣ်ဒီး အသုဝဲသ့ၣ်တဖၣ်နာ်က့ အမံၤလၤသၣ်ကပီၤကဟးဂီၤက့ၤ ဒီးတၢ်လၢအရ့ဒိၣ်ကတၢၢ်န့ၣ် ပှၤသ့ၣ်တဖၣ်န့ၣ် မ့ၢ်ဒၣ်ပှၤကညီဒ်သိးပှၤလီၤ. ပကတိၤတၢ်ကတိၤတဖျၢၣ်ဃီ, ပသူလံာ်မဲာ်ဖျၢၣ်တခါဃီ, အဃိသတးဒီးန့ၣ် ပမ့ၢ်ဒုးဘျးစဲ ဟးဂီၤဒၣ်လၢပပှၤကညီအမံၤလီၤ. အဝဲန့ၣ်ဒီး ကတိၤဒုးနၢ်ပၢၢ်က့ၤ တမူတကိးသ့ၣ်တဖၣ်ဘၣ်ဃးဒီးတၢ်ကစီၣ် လၢဘၣ်တၢ်ကွဲးဃာ်အသး လၢတၢ်ဖီၣ်န့ၢ်စုကဝဲၤ ဖဲဝ့ၢ်မဲၢ်ဆီးအပူၤ, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံတီၤတတီၤ လၢယဒုးသ့ၣ်ညါတမူတကိး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တဟါညါအံၤပာ်ဖျါထီၣ်ကၠိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.